ဂီၤနံၤဟါလၢအဂ့ၤကိးဒံနီၢ်ဂၤဒဲး, တၢ်ဘျုး. တၢ်အဆိကတၢၢ်န့ၣ် သးခုဒီးစံးဘျုးဘၣ် ကစၢ်ယွၤအဘျုးအဖှိၣ်ဒိၣ်မး လၢအမၤတၢ်အဒိၣ်လၢပဝဲသ့ၣ်တဖၣ်အဂီၢ် ဒီးပသးခုဘၣ်လၢအဃိလီၤ. တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်အိၣ်ဝဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပသ့ၣ်ညါဘၣ်ဝဲဒၣ်လၢ ကစၢ်ယွၤဆှၢခီဖျိပဝဲသ့ၣ်တဖၣ် တုၤဃီၤဝဲဒၣ်လၢဆၢကတီၢ် ဒီးနၣ်ရံၣ်ဝဲအံၤ ပအိၣ်မူဘၣ်ပဝဲ ဒီးပလဲၤခီဖျိဘၣ်ဒံးပဝဲအဃိသတးန့ၣ် ပစံးဘျုးစံးထီၣ်ပတြၢၤက့ၤ ကစၢ်ယွၤလၢအမူဝဲတဂၤအံၤ လၢမုၢ်ဂီၤဒီးဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ဒ်ပပုၢ်သရၣ်အဝဲဖးဖျါထီၣ်ဝဲဒၣ်လံာ်စီဆှံတတီၤ ဖျါဝဲဒၣ်ဖဲလံာ်ဝံဃဘးကူာ်အဆၢဒိၣ် 1 အဆၢဖိ 2 တုၤလၢ 3 ပျဲယဖးကဒီးတဝီ, ယွၤဧၢ, ယဘၣ်ကိးထီၣ်တၢ်, ဒီးနတနၢ်ဟူဘၣ်ဆံးယံာ်လဲၣ်. ယဘၣ်ကိးပသူထီၣ်လၢတၢ်မၤအၢဆူၣ်အဃိ, ဒီးနတအုၣ်က့ၤခီၣ်က့ၤဘၣ်န့ၣ်ဆံးယံာ်လဲၣ်. နထံၣ်ဘၣ်ယၤလၢတၢ်အၢတၢ်သီ, ဒီးနဒုးကွၢ်ယၤလၢတၢ်နးတၢ်ဖှီၣ်မ့ၢ်အဘၣ်မနုၤလဲၣ်. တၢ်မၤသယုၢ်ဒီးတၢ်မၤန့ၢ်ဆူၣ်အိၣ်ဝဲလၢယမဲာ်ညါ, ဒီးတၢ်အ့ၣ်လိာ်ဆိးက့လိာ်အိၣ်ထီၣ်ဝဲ, ဒီးတၢ်ဂ့ၢ်လိာ်ဘှီလိာ်ပာ်ထီၣ်ထီအသးလီၤ. ပမ့ၢ်ကွၢ်ဝဲဒၣ်လံာ်စီဆှံတတီၤအံၤန့ၣ် ပကထံၣ်ဘၣ်ဝဲဒၣ်လၢဝံဃဘးကူာ် အဝဲအတၢ်သံကွၢ်တၢ်ဆူကစၢ်ယွၤအအိၣ်, ဒီးပမ့ၢ်ကွၢ်ဝဲဒၣ်လၢ ဖဲလၢတၢ်ဆၢကတီၢ်လၢ တၢ်ဆၢကတီၢ်အၢသီ, တၢ်ဆၢကတီၢ်လၢတၢ်နးတၢ်ဖှီၣ်, တၢ်ဆၢကတီၢ်လၢတၢ်ကိၢ်တၢ်ဂီၤအကတီၢ်, ဘၣ်မနုၤလၢကစၢ်ယွၤန့ၣ်ဘၣ်အိၣ်ဘှံးကလာ်လဲၣ်. အဝဲအံၤန့ၣ် ပထံၣ်ဘၣ်ဝဲဒၣ်လၢဝံဃဘးကူာ် အဝဲအိၣ်ဒီးတၢ်သံကွၢ်ဆူကစၢ်ယွၤအအိၣ်, ဒီးပမ့ၢ်ကွၢ်စ့ၢ်ကီးဝဲဒၣ်လၢဝံအနီၢ်ကစၢ်ဒၣ်ဝဲမ့ၢ်နီၤ, အဝဲမၤတၢ်အဆၢကတီၢ်န့ၣ် ပမ့ၢ်ကွၢ်ဝဲဒၣ်လၢတဘၣ်တၢ်ပာ်ဖျါထီၣ်ဝဲဒၣ်ဖျိဖျိဖျါဖျါလၢစီၤပၤသ့ၣ်တဖၣ် မၤတၢ်အဆၢကတီၢ်ဘၣ်. ဘၣ်ဆၣ်သနာ်က့ ပမ့ၢ်ဘၣ်ကွၢ်ဝဲဒၣ်လၢပှၤကူၣ်ဘၣ်ကူၣ်သ့ တနီၤအဝဲသ့ၣ်တဖၣ်တယာ်ဝဲဒၣ်လၢဘၣ်သ့ၣ်သ့ၣ်န့ၣ်ကမ့ၢ်ဝဲဒၣ်လၢ စီၤပၤမနၤၡ့, ဒီးဘၣ်သ့ၣ်သ့ၣ်န့ၣ်ကမ့ၢ်ဝဲဒၣ်လၢစီၤပၤယိၤၡံယၤ မၤတၢ်အဆၢကတီၢ်, ဒီးပမ့ၢ်ကွၢ်ဝဲဒၣ်လၢပှၤတနီၤနီၤလၢပာ်ဖျါထီၣ်ဝဲဒၣ်လၢစီၤပၤယိၤၡံယၤ အဝဲမၤဂ့ၤထီၣ်က့ၤတၢ်ဝံၤ, ဒီးပမ့ၢ်ဘၣ်ကွၢ်ဝဲဒၣ်လီၤ လၢတၢ်ဆၢကတီၢ်ဖုၣ်ကိာ်ဖိ အတီၢ်ပူၤန့ၣ် ပမ့ၢ်ဘၣ်ကွၢ်ဝဲဒၣ်လၢအဝဲ လၢတၢ်ဒုးပျီ ဒီးဘၣ်တၢ်မၤသံကွံာ်အီၤ, ဒီးပမ့ၢ်ဘၣ်ကွၢ်ဝဲဒၣ်လၢ ဆၢကတီၢ်လၢအဝဲသံဝံၤအလီၢ်ခံန့ၣ် စီၤပၤ ယူဒၤအစီၤပၤလၢအထီၣ်က့ၤဝဲဒၣ် လၢခံသ့ၣ်တဖၣ်န့ၣ် မ့ၢ်ဝဲဒၣ်စီၤပၤသ့ၣ်တဖၣ်လၢအၢဝဲသီဝဲလၢအမၤဝဲဒၣ် တၢ်အၢတၢ်သီလၢတအိၣ်မူထွဲ ဒ်ကစၢ်ယွၤအတၢ်ဘၣ်သး ဒီးတအိၣ်မူလၢတၢ်တီတၢ်လိၤဘၣ်. ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢ ပကထံၣ်ဘၣ်စ့ၢ်ကီးဝဲဒၣ်လၢပာ်ဖျါထီၣ်ဝဲဒၣ်လၢတၢ်အၢတၢ်သီလၢပှၤယူဒၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်မၤဝဲဒၣ် ဒီးတကးဒံးဘၣ် တၢ်လၢအဒိၣ်စိအဝဲသ့ၣ်တဖၣ်လၢအမ့ၢ်ဒၣ် ဘၤလးအယွၤ ဒီးတကးဒံးဘၣ် တၢ်တတီတလိၤသ့ၣ်တဖၣ်န့ၣ်အိၣ်ထီၣ်ဝဲဒၣ် လၢယူဒၤအကီၢ်အပူၤ. အဃိသတးန့ၣ် ပမ့ၢ်ဘၣ်ကွၢ်ဒၣ်လၢဝံအဝဲမၤတၢ်အဆၢကတီၢ်လၢဘၣ်လဲၤခီဖျိ ဘၣ်ကွၢ်ဆၢၣ်မဲာ် ဘၣ်သဂၢၢ်ဘၣ်ဝဲဒၣ် တၢ်အကတီၢ်လၢပှၤယူဒၤဖိသ့ၣ်တဖၣ် လၢအဝဲသ့ၣ်တဖၣ်အိၣ်ဝဲဒၣ်လၢတၢ်တတီတလိၤ, အိၣ်ဝဲဒၣ်လၢတၢ်အၢတၢ်သီ တၢ်မၤဝဲဒၣ်တၢ်ဒဲးဘးအဆၢကတီၢ် ဒီးမ့ၢ်စ့ၢ်ကီးတၢ်လၢအကီဝဲဒၣ်လၢအဝဲအဂီၢ်အဃိသတးန့ၣ် ပထံၣ်ဘၣ်ဝဲဒၣ်လၢ အဝဲအိၣ်ဒီးတၢ်သံကွၢ်တၢ်ဆူကစၢ်ယွၤအအိၣ်လၢဆံးအံၤလဲၣ်. ဒီးတကးဒံးဘၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢ တၢ်လၢအဝဲပာ်ဖျါထီၣ်အိၣ်ဒီးတၢ်သံကွၢ်ဝဲန့ၣ် ပမ့ၢ်ဘၣ်ကွၢ်ဝဲဒၣ်န့ၣ် ပာ်ဖျါထီၣ်ဝဲဒၣ်လၢအိၣ်ဒီးတၢ်ကိးပသူထီၣ်တၢ် လၢတၢ်မၤအၢလၢအဆူၣ်, ဒီးဘၣ်မနုၤလၢကစၢ်ယွၤန့ၣ်တအုၣ်က့ၤခီၣ်က့ၤလဲၣ်, ဆံးအံၤမးကအုၣ်က့ၤခီၣ်က့ၤလဲၣ်, ပကထံၣ်ဘၣ်လၢအဝဲအတၢ်ပာ်ဖျါထီၣ်ဝဲဒၣ် ဒီးအတၢ်သံကွၢ်ထီၣ်တၢ်ဆူကစၢ်ယွၤအအိၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပဝဲသ့ၣ်တဖၣ်လီၤ ပလီၤဂာ်ဝဲဒၣ် ဒ်ဝံဃဘးကူာ် အသိးန့ၣ်စ့ၢ်ကီးလီၤ. လၢမုၢ်မဆါတနံၤအံၤ တၢ်အိၣ်သး တၢ်မၤအသးသ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်ဝဲဒၣ်ပဝဲတနီၤန့ၣ် ပကအိၣ်ဝဲဒၣ်လၢတၢ်သံကွၢ်ထီၣ်တၢ်ဆူကစၢ်ယွၤအအိၣ် လၢဘၣ်မနုၤအဃိလဲၣ်မ့ၢ်နီၤ, လၢပဘၣ်လဲၤခီဖျိ ဘၣ်ကွၢ်ဆၢၣ်မဲာ်တၢ်ဒ်အံၤလဲၣ်, ဒီးပဝဲတနီၤပကအိၣ်ဝဲဒၣ်လၢဆံးအံၤမးန့ၣ် တၢ်ကမုာ်ထီၣ် ဒီးပကအိၣ်ဘၣ်က့ၤလၢတၢ်မုာ်တၢ်ခုၣ်အပူၤလဲၣ်. ပဝဲသ့ၣ်တဖၣ်န့ၣ် ပကအိၣ်ဝဲဒၣ်လၢတၢ်သံကွၢ်စ့ၢ်ကီးန့ၣ်လီၤ. ဒီးပမ့ၢ်ဘၣ်ကွၢ်ဝဲဒၣ်လၢ ပဝဲတနီၤပအိၣ်ဝဲဒၣ်လၢတၢ်ကတိၤလၢပပာ်ဖျါထီၣ်ဝဲဒၣ် မ့ၢ်ပကဘၣ်အိၣ်ဝဲဒၣ်ဒ်အံၤ ဒီးပဘၣ်ခီဝဲဒၣ်ပမုၢ်နံၤမုၢ်သီ ဒီးပကဘၣ်သံဒၣ်ဒ်အံၤလီၤဧါ. တၢ်လၢအအိၣ်ထီၣ်ကဲထီၣ်အသးသ့ၣ်တဖၣ် မ့ၢ်တၢ်လၢ မၤသဘှံးဝဲဒၣ် ပဝဲသ့ၣ်တဖၣ် ပသူၣ်ပသးလၢတၢ်အိၣ်သးသ့ၣ်တဖၣ်လၢမုၢ်မဆါတနံၤအံၤ လၢပလဲၤခီဖျိဘၣ် ပဝဲစ့ၢ်ကီးန့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ်မ့ၢ်နီၤ ပအိၣ်ဘၣ်ဝဲဒၣ် တၢ်အကတီၢ်လၢတၢ်အိၣ်ခိး ဒီးတၢ်မုၢ်လၢ် တၢ်အကတီၢ်စ့ၢ်ကီးန့ၣ်လီၤ. အဃိသတးန့ၣ်လၢအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်မ့ၢ်နီၤ လၢတၢ်အိၣ်ခိးမုၢ်လၢ်တၢ်အကတီၢ်န့ၣ် ပဝဲသ့ၣ်တဖၣ်လၢအမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ဖဲလၢပအိၣ်လၢတၢ်အိၣ်ခိးဒီးမုၢ်လၢ်တၢ်အကတီၢ်န့ၣ် မ့ၢ်ပမၤတၢ်မနုၤသ့ၣ်တဖၣ်လဲၣ်မ့ၢ်နီၤ, မ့ၢ်ပအိၣ်ခိးဒၣ်တၢ်ဒ်န့ၣ် ဒီးပအိၣ်ဒီးတၢ်မုၢ်လၢ်လၢ အလီၤမၢ်သ့ၣ်တဖၣ်စ့ၢ်ကီးဧါမ့ၢ်နီၤ. အဃိသတးန့ၣ် ပမ့ၢ်တဲဝဲဒၣ်လၢတၢ်အိၣ်ခိးတၢ်န့ၣ် ပှၤတဂၤလၢပခိးအီၤ မ့ၢ်တဟဲတုၤဘၣ်န့ၣ် ပမ့ၢ်ဘၣ်ကွၢ်ဝဲဒၣ်န့ၣ် တၢ်အ့န့ထီၣ်ပဝဲသ့ၣ်တဖၣ် ဒီးတၢ်အၢန့ၣ်ထီၣ်ပဝဲသ့ၣ်တဖၣ် လၢပခီအီၤ မ့ၢ်တဟဲတုၤမ့ၢ်နီၤ, ဒီးတၢ်တခါခါလၢပမုၢ်လၢ်အီၤ မ့ၢ်တကဲထီၣ်လိၣ်ထီၣ်ဘၣ်န့ၣ် ပသးဟးဂီၤစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်လၢပတၢ်အိၣ်မူ လၢပအိၣ်ဘၣ်ဝဲဒၣ်လၢတၢ်အကတီၢ်လၢတၢ်အိၣ်ခိးမုၢ်လၢ်တၢ်အကတီၢ်န့ၣ် တၢ်တၢတမံၤမ့ၢ်နီၤ လၢပကဘၣ်မၤဝဲန့ၣ် ပကဘၣ်အိၣ်ဒီးတၢ်သးစူၤ, ပကဘၣ်အိၣ်ဒီးတၢ်သးစူၤဖဲလၢပအိၣ်ခိးဒီးမုၢ်လၢ်တၢ်အကတီၢ်စ့ၢ်ကီးန့ၣ်လီၤ. Plotted အဝဲအတၢ်ကတိၤလၢအပာ်ဖျါထီၣ်ဝဲဒၣ်န့ၣ် တၢ်သးစူၤ မ့ၢ်ဝဲဒၣ်ကသံၣ်ဖီၣ်အဂ့ၤကတၢၢ်လၢ ပလဲၤခီဖျိကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲအခါန့ၣ်လီၤ. ဖဲမးသဲအဆၢဒိၣ် 5 အဆၢဖိ 5 ပာ်ဖျါထီၣ်ဝဲဒၣ် ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဒီးပကထံၣ်ဘၣ်စ့ၢ်ကီးဝဲဒၣ်လၢလံာ်စီဆှံအပူၤစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ် ပှၤလၢအဘၣ်ဆိၣ်ဂ့ၤသ့ၣ်တဖၣ်လၢအမ့ၢ်ဝဲဒၣ် စီၤအၤဘြၤဟၣ်, စီၤယိၤသး, ဒီးစီၤယိၤဘးသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအသးစူၤဝဲဒၣ်, ဒီးဘၣ်တၢ်ပာ်ဖျါထီၣ်လၢအဝဲသ့ၣ်တဖၣ်န့ၣ်မ့ၢ်ဝဲဒၣ် ပှၤသ့ၣ်တဖၣ်လၢ ဘၣ်ဆိၣ်ဂ့ၤဝဲဒၣ်လၢ ကစၢ်ယွၤအအိၣ်စ့ၢ်ကီးန့ၣ်လီၤ. ဒီးပာ်ဖျါထီၣ်စ့ၢ်ကီးဝဲဒၣ် ဖဲကတိၤဒိအဆၢဒိၣ် 22 အဆၢဖိ 4 စ့ၢ်ကီးန့ၣ် တၢ်သးစူၤ ဒီးတၢ်ပျံၤယွၤအကတၢၢ်မ့ၢ် တၢ်ထူးတၢ်တီၤ ဒီးတၢ်လၤကပီၤ ဒီးတၢ်မူန့ၣ်လီၤ. ပမ့ၢ်ကွၢ်ဝဲဒၣ်လီၤ, ကစၢ်ယွၤအဆၢကတီၢ်န့ၣ် ထီဘိန့ၣ်ဘၣ်ဝဲဒၣ်လီၤ. တစဲးခံနီတဘျီဘၣ် တၢ်လၢအဝဲမၤဝဲသ့ၣ်တဖၣ်, ဒီးတဆိစ့ၢ်ကီးဝဲဒၣ်နီတဘျီဘၣ်. ဒီးပာ်ဖျါထီၣ်စ့ၢ်ကီးလၢ ပကဘၣ်အိၣ်ဒီးတၢ်သးစူၤ ဖဲလၢပအိၣ်ခိးမုၢ်လၢ်တၢ်အကတီၢ်, ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢ ပတၢ်အိၣ်ခိးမုၢ်လၢ်တၢ်အဝဲအံၤန့ၣ် ပမ့ၢ်အိၣ်ဒီးတၢ်သးစူၤနီၢ်နီၢ်န့ၣ် ပကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤ လၢဟဲခီဖျိအသးလၢ ကစၢ်ယွၤအအိၣ်သပှၢ်ကတၢၢ်စ့ၢ်ကီးန့ၣ်လီၤ. ဒီးခံဘီတဘီလၢအမ့ၢ်ဝဲဒၣ် ဖဲလၢပအိၣ်ခိးမုၢ်လၢ်တၢ်အကတီၢ်န့ၣ် ပကဘၣ်အိၣ်ဒီးတၢ်အိၣ်ကတဲာ်ကတီၤပသး, ပကဘၣ်အိၣ်ဒီးတၢ်အိၣ်ကတဲာ်ကတီၤပသး H. Jackson Brown အဝဲပာ်ဖျါထီၣ်စ့ၢ်ကီးဝဲဒၣ်လၢ တၢ်အိၣ်ကတဲာ်ကတီၤသး လၢခဲမုၢ်ဆ့ၣ်ကၢၢ် လၢပကအိၣ်ကတဲာ်ကတီၤသးလၢခဲမုၢ်ဆ့ၣ်ကၢၢ်အဂီၢ်န့ၣ် အဂ့ၤကတၢၢ်လၢပကအိၣ်ကတဲာ်ကတီၤသးလၢ တနံၤညါအံၤစ့ၢ်ကီးန့ၣ်လီၤ. ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢ တၢ်အိၣ်ကတဲာ်ကတီၤသးန့ၣ် မ့ၢ်ဝဲဒၣ် ပခံကွၢ်စီကွၢ်လီၤက့ၤဝဲဒၣ် ပတၢ်အိၣ်မူလၢပအိၣ်မူအီၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ခံကွၢ်စီကွၢ်လီၤပသးန့ၣ်မ့ၢ်စ့ၢ်ကီးတၢ်လၢ အရ့ဒိၣ်စ့ၢ်ကီးဝဲဒၣ်လၢ ပတၢ်အိၣ်မူအပူၤစ့ၢ်ကီးန့ၣ်လီၤ. တၢ်လၢအဂ့ၤဝဲဒၣ်လၢပတၢ်အိၣ်မူအိၣ်ဝဲအသိးန့ၣ် တၢ်လၢအတဂ့ၤဝဲဒၣ်လၢပတၢ်အိၣ်မူအပူၤစ့ၢ်ကီးန့ၣ်ကအိၣ်ဝဲဒၣ်လီၤ. အဃိသတးန့ၣ် အလီၢ်အိၣ်ဝဲဒၣ်စ့ၢ်ကီးဝဲဒၣ် ဖဲလၢပအိၣ် ဘၣ်လၢတၢ်အိၣ်ခိးမုၢ်လၢ်တၢ်အကတီၢ်န့ၣ် ပကဘၣ်ခံကွၢ်စီၤကွၢ်လီၤက့ၤ ပသးနီၢ်နီၢ်, ဒီးတကးဒံးဘၣ် ပကဘၣ်ပာ်တ့ၢ်ကွံာ်ဝဲဒၣ် တၢ်အၢတၢ်သီလၢညါလၢပမၤတ့ၢ်အီၤသ့ၣ်တဖၣ်, ဒီးတကးဒံးဘၣ် ပကဘၣ်အိၣ်ဒီးတၢ်မၤလၢအဂ့ၤဝဲဒၣ် တၢ်အိၣ်မူလၢအဂ့ၤဝဲဒၣ် လၢပကမူဝဲဒၣ် လၢခါဆူမဲာ်ညါအဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်စ့ၢ်ကီးဝဲဒၣ်လၢလံာ်မးသဲအဆၢဒိၣ် 25 1 တုၤလၢ 13 စ့ၢ်ကီးန့ၣ် ပာ်ဖျါထီၣ်န့ၢ်ပဝဲသ့ၣ်တဖၣ်လၢမုၣ်ကနီၤဆံဆဲၣ်ဂၤ လၢယဲၢ်ဂၤန့ၣ်အိၣ်ဒီးတၢ်အိၣ်ကတဲာ်ကတီၤသး, ဒီးအဂၤယဲၢ်ဂၤလၢတအိၣ်ဒီးတၢ်ကတဲာ်ကတီၤအသး, ဒီးပကထံၣ်ဘၣ်ဝဲဒၣ်လၢပှၤလၢအအိၣ်ဒီးတၢ်အိၣ်ကတဲာ်ကတီၤသးယဲၢ်ဂၤန့ၣ် အဝဲသ့ၣ်တဖၣ်နုာ်ဘၣ်ဝဲဒၣ်လၢမူးပူၤ, ဒီးပှၤလၢတအိၣ်ဒီးတၢ်အိၣ်ကတဲာ်ကတီၤသးယဲၢ်ဂၤန့ၣ် အဝဲသ့ၣ်တဖၣ်န့ၣ်တနုာ်ဘၣ်ဝဲဒၣ်လၢမူးပူၤဘၣ်. အဃိသတးန့ၣ် ပတၢ်အိၣ်မူမ့ၢ်နီၤ တၢ်အိၣ်မူလၢအိၣ်ဒီးတၢ်အိၣ်ကတဲာ်ကတီၤသးန့ၣ် မ့ၢ်တၢ်အိၣ်မူလၢအဃ့ဝဲလၤဝဲထီဘိန့ၣ်လီၤ. အဃိသတးန့ၣ် လၢပအိၣ်ဝဲဒၣ်လၢတၢ်အကတီၢ်ဒ်အံၤန့ၣ် မ်ပကမ့ၢ်ပှၤသ့ၣ်တဖၣ်လၢအိၣ်ကတဲာ်ကတီၤသး, ဒီးပကမ့ၢ်ပှၤသ့ၣ်တဖၣ်လၢ ခံကွၢ်စီၤကွၢ်လီၤက့ၤ ပသးလၢပတၢ်အိၣ်မူလၢပလဲၤခီဖျိအီၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်သၢဘီတဘီလၢအမ့ၢ်ဝဲဒၣ် ဖဲပအိၣ်ခိးမုၢ်လၢ်တၢ်အကတီၢ်န့ၣ် တၢ်ထုကဖၣ်, ပကဘၣ်အိၣ်ဒီးတၢ်ထုကဖၣ်လီၤ. ဒီးတၢ်ထုကဖၣ်ပမၤတ့ၢ်ဝဲဒၣ်, ပထုကဖၣ်တ့ၢ်ဝဲဒၣ်စ့ၢ်ကီးန့ၣ်လီၤ. Edward Hepburn အဝဲပာ်ဖျါထီၣ်ဝဲဒၣ်လီၤ. နံၤတနံၤလၢအတအိၣ်ဒီးတၢ်ထုကဖၣ်န့ၣ် နံၤအဝဲန့ၣ်န့ၣ် တအိၣ်ဝဲဒၣ်ဒီးတၢ်ဆိၣ်ဂ့ၤဘၣ်. ဒီးတၢ်အိၣ်မူလၢအတအိၣ်ဒီးတၢ်ထုကဖၣ်န့ၣ် တၢ်အိၣ်မူအဝဲန့ၣ် တအိၣ်ဝဲဒၣ်ဒီးတၢ်စိတၢ်ကမီၤဘၣ်. ဒီးပနၢ်ဟူတ့ၢ်စ့ၢ်ကီးတလီၢ်လီၢ်လီၤ. ပမ့ၢ်ဘါထုကဖၣ်ဆူၣ်ဆူၣ်န့ၣ် ပကဒိးန့ၢ်ဘၣ်ဝဲဒၣ်တၢ်စိတၢ်ကမီၤလၢအဒိၣ်ဝဲဒၣ် လၢဟဲခီဖျိအသးလၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. ဒီးပာ်ဖျါထီၣ်စ့ၢ်ကီးဝဲဒၣ်လီၤ လၢလံာ်စီဆှံသ့ၣ်တဖၣ်အပူၤလီၤ. တၢ်ထုကဖၣ်အိၣ်ဝဲဒၣ်ဒီးအသဟီၣ်လၢအဆူၣ်ဝဲဒၣ်, ပကထံၣ်ဝဲဒၣ်ဖဲဝံယံးရမံယၤအဆၢဒိၣ် 33 အဆၢဖိ 3, ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢ 1 သ့းစၤလနံအဆၢဒိၣ် 5 အဆၢဖိ 18 စ့ၢ်ကီးန့ၣ်, ဘါထုကဖၣ်တၢ်တထံၣ်ဃီ, ပကဘၣ်အိၣ်ဒီးတၢ်ထုကဖၣ်တထံၣ်ဃီလီၤ. ပတဘၣ်ပာ်ပတုာ်ဝဲဒၣ်ပတၢ်ထုကဖၣ်ဘၣ်စ့ၢ်ကီးန့ၣ်လီၤ. ဒီးလၢရိမ့ၤအဆၢဒိၣ် 12 အဆၢဖိ 12 စ့ၢ်ကီးန့ၣ် သိၣ်လိပှၤလၢ ပကဘၣ်ဘါထုကဖၣ်သပှၢ်ပှၢ်လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ဒီးပာ်ဖျါထီၣ်ဝဲဒၣ်လၢပဘါထုကဖၣ်တၢ်အဆၢကတီၢ်န့ၣ် ပကဆိကမိၣ်လၢကစၢ်ယွၤန့ၣ်တစံးဆၢပတၢ်ထုကဖၣ်ဘၣ်န့ၣ် မ့ၢ်ဝဲဒၣ်ကစၢ်ယွၤန့ၣ် အိၣ်ဝဲဒၣ်ဒီးအတၢ်သုးတၢ်ကျဲၤတမံၤမံၤလၢပဂီၢ် လၢပကဘၣ်ခိးဝဲဒၣ် ဒ်သိးပကဒိးန့ၢ်ဘၣ်ဝဲဒၣ် တၢ်စံးဆၢလၢဟဲခီဖျိအသးလၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. ယသ့ၣ်နီၣ်ဝဲဒၣ်လၢမဟါ ယလဲၤဟးလၢတၢ်လီၢ်တတီၤ ဒီးလဲၤအိၣ်ကိးဝဲဒၣ် ပဝဲလၢပဟးအိၣ်တမှံၤသ့ၣ်တဖၣ်မ့ၢ်နီၤ, ဒီးအဖံအဝဲန့ၣ်န့ၣ် ပကဘါယွၤဒီးဖဲန့ၣ် ယတဲအီၤ ယသံကွၢ်အီၤမ့ၢ်နီၤ, ယတဲအဖံနအဲၣ်ဒိးပာ်ဖျါထီၣ်တၢ်ထုကဖၣ်အဂ့ၢ်တၢ်မနုၤလဲၣ်, ဒီးအဝဲအမဲာ်သးချံမ့ၢ်နီၤ တၢ်လၢအကွၢ်ထီၣ်ယၤန့ၣ်အိၣ်ဝဲဒၣ်ဒီး တၢ်မုၢ်လၢ် ဒီးတကးဒံးဘၣ် အိၣ်ဒီးသးလၢဘၣ်ယိၣ်ဘၣ်ဘီတၢ်မ့ၢ်နီၤ, ဒီးအဝဲသံကွၢ်ထီၣ်ဝဲဒၣ် ပဘါထုကဖၣ် ပဘါထုကဖၣ်ဝဲဒၣ်လီၤမ့ၢ်နီၤ, ဒီးပနာ်စ့ၢ်ကီးဝဲဒၣ်လၢ ကစၢ်ယွၤန့ၣ်ကမၤတၢ်လီၤ, ဒီးကယံာ်ဒံးဝဲဒၣ်ထဲလဲၣ်မ့ၢ်နီၤ, ဒီးကတံာ်တာ်ဒံးဝဲဒၣ်ထဲလဲၣ် လၢတၢ်ကွၢ်ဆၢၣ်မဲာ်အဝဲအံၤမ့ၢ်နီၤ, မ့ၢ်တၢ်လၢအနာ်ဝဲဒၣ် မ့ၢ်တၢ်လၢအကီဝဲဒၣ် လၢအဝဲအဂီၢ်လၢအဝဲဟ့ၣ်ထီၣ်ဝဲဒၣ်ဒီးကွၢ်ထီၣ်ဝဲဒၣ်ယမဲာ်လၢတၢ်မုၢ်လၢ် ဒီးတကးဒံးဘၣ်လၢတၢ်ဘၣ်ယိၣ်ဘၣ်ဘီအပူၤလၢအတၢ်သံကွၢ်. အဃိသတးန့ၣ် ပမ့ၢ်ဘၣ်ကွၢ်တဘျီဘျီလီၤ ပဘါထုကဖၣ်တၢ်, ဒီးပဆိကမိၣ်လၢ ပဘါထုကဖၣ်ဝဲအံၤမ့ၢ်ကစၢ်ယွၤဒိကနၣ်ကစီဒီဧါ, မ့ၢ်ကစၢ်ယွၤကဟ့ၣ် ပတၢ်စံးဆၢကစီဒီဧါ, တဘျီဘျီတၢ်ဆၢကတီၢ်မ့ၢ်ယံာ်န့ၣ် တဘျီဘျီန့ၣ် တၢ်အဝဲန့ၣ်ကဲထီၣ်ဝဲဒၣ်တၢ်ဆိကမိၣ် ဒီးကဲထီၣ်တၢ်ကဒံကဒါလၢပဝဲသ့ၣ်တဖၣ်ပဂီၢ်သ့စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်စ့ၢ်ကီးဝဲဒၣ်လီၤ လံာ်စီဆှံသ့ၣ်တဖၣ် အဆၢသ့ၣ်တဖၣ်လၢပာ်ဖျါထီၣ်န့ၢ်ပှၤတၢ်ထုကဖၣ်န့ၣ် မ့ၢ်တၢ်လၢအသဟီၣ်ဆူၣ်ဝဲဒၣ်, ဒီးတကးဒံးဘၣ်တၢ်ထုကဖၣ်မ့ၢ်တၢ်လၢအဆီတလဲတၢ်သ့စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်စ့ၢ်ကီးလၢဝံဃဘးကူာ် ဒ်ပပာ်ဖျါထီၣ်တ့ၢ်စ့ၢ်ကီးဝဲဒၣ်လီၤ. အဆၢဒိၣ် 1 အဝဲအိၣ်ဒီးတၢ်သံကွၢ်သ့ၣ်တဖၣ် ဆူကစၢ်ယွၤအအိၣ်, ဒီးပမ့ၢ်ဘၣ်ကွၢ်ဝဲဒၣ်လၢ အဆၢဒိၣ် 2 န့ၣ် ကစၢ်ယွၤစံးဆၢက့ၤအီၤလီၤ. အဝဲန့ၣ်သံကွၢ်တၢ် ပမ့ၢ်ဖးကွၢ်န့ၣ် အတၢ်သံကွၢ်လၢအပာ်ဖျါထီၣ်ဝဲဒၣ်လၢပှၤတီပှၤလိၤသ့ၣ်တဖၣ်န့ၣ် ဘၣ်မနုၤလၢအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်, ဘၣ်မနုၤလၢအဝဲသ့ၣ်တဖၣ်ဘၣ်တူၢ်တၢ်လဲၣ်, မ့ၢ်တခီပှၤလၢအတတီတလိၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်အိၣ်ဘၣ်မုာ်မုာ်ခုၣ်ခုၣ်လဲၣ်မ့ၢ်နီၤ. ဒီးပမ့ၢ်ဘၣ်ကွၢ်ဝဲဒၣ်လၢအဆၢဒိၣ် 2 ပမ့ၢ်ဘၣ်ကွၢ်လၢကစၢ်ယွၤပာ်ဖျါထီၣ်က့ၤဝဲဒၣ်လၢကစၢ်ယွၤစံးဆၢဝဲဒၣ် အဝဲတၢ်ထုကဖၣ်န့ၣ် တၢ်စံၣ်ညီၣ်န့ၣ် ကထၢဝဲဒၣ်မ့ၢ်နီၤ, ကထၢဝဲဒၣ်ကယံာ်ဝဲဒၣ် ဘၣ်ဆၣ်သနာ်က့န့ၣ် သပှၢ်ကတၢၢ်န့ၣ် ကတုၤအိၣ်ဝဲဒၣ် ပှၤယူဒၤဖိသ့ၣ်တဖၣ်လီၤ. တၢ်စံၣ်ညီၣ်န့ၣ် ကဘၣ်အဝဲသ့ၣ်တဖၣ်စ့ၢ်ကီးန့ၣ်လီၤ လၢပာ်ဖျါထီၣ်ဝဲဒၣ်. အဃိသတးန့ၣ် လၢပတၢ်ထုကဖၣ်အပူၤန့ၣ် ပဘၣ်အိၣ်ဒီးတၢ်နာ်သပှၢ်ကတၢၢ်လၢကစၢ်ယွၤန့ၣ် ကအိၣ်ဒီးတၢ်စံးဆၢလၢပဝဲသ့ၣ်တဖၣ်ပဂီၢ်စ့ၢ်ကီးန့ၣ်လီၤ. ဒီးလွံၢ်ဘီတဘီလၢအကတၢၢ်လၢအမ့ၢ်ဝဲဒၣ် ဖဲပအိၣ်ခိးမုၢ်လၢ်တၢ်အကတီၢ်န့ၣ် ပကဘၣ်အိၣ်လၢတၢ်နာ် ပကဘၣ်အိၣ်ဒီးတၢ်နာ်လၢအဂၢၢ်အကျၢၤစ့ၢ်ကီးန့ၣ်လီၤ. တၢ်ကတိၤဖိတဘီလၢအပာ်ဖျါထီၣ်ဝဲဒၣ် တၢ်နာ်န့ၣ် လီၤဂာ်ဝဲဒၣ်ဒ် Wi-Fi မ့ၢ်နီၤ. ပမ့ၢ်ဘၣ်ကွၢ်လၢမုၢ်မဆါတနံၤအံၤန့ၣ် ဘၣ်တၢ်သူဝဲဒၣ်အါမးလၢ internet မ့ၢ်နီၤ, လၢပ join ဝဲဒၣ် phone ဒီးပကွၢ်ဝဲဒၣ် line သ့ၣ်တဖၣ်ကန့ၢ်ဝဲအဂီၢ်, ဒီးပာ်ဖျါထီၣ်ဝဲဒၣ်လၢတၢ်နာ်န့ၣ်လီၤဂာ်ဝဲဒၣ်ဒ်သိး Wi-Fi လၢပထံၣ်အီၤတသ့ဘၣ်, ဘၣ်ဆၣ်သနာ်က့ အစိကမီၤအိၣ်ဝဲဒၣ်လၢ အဘျးစဲဝဲဒၣ်တၢ်တခါလၢပလိၣ်ဘၣ်အီၤစ့ၢ်ကီးန့ၣ်လီၤ. တၢ်နာ်စ့ၢ်ကီးန့ၣ် ပထံၣ်အီၤတသ့ဘၣ်, ဘၣ်ဆၣ်သနာ်က့ အစိကမီၤအိၣ်ဝဲဒၣ်လၢ အဒုးအိၣ်ထီၣ်တၢ်လၢပလိၣ်ဘၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပာ်ဖျါထီၣ်ဝဲဒၣ်လီၤ တၢ်နာ် လၢပအိၣ်ခိးတၢ်အဆၢကတီၢ် ပမုၢ်လၢ်တၢ်အဆၢကတီၢ်န့ၣ် ပကဘၣ်အိၣ်ဒီးတၢ်နာ် လၢတၢ်သူၣ်ဂၢၢ်သးကျၢၤ ဒီးပကဘၣ်အိၣ်ဒီးတၢ်နာ်လၢအတကဒံကဒါဝဲဒၣ်ဘၣ်စ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်လၢမးသဲအဆၢဒိၣ် 17 အဆၢဖိ 20 စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်လၢကစၢ်ယ့ၣ်ၡူးခရံာ် အဝဲစံးဝဲဒၣ်လီၤ. ပတၢ်နာ်မ့ၢ်အိၣ်ထဲသိးဒီးသဘၣ်အချံန့ၣ် ပမ့ၢ်မၢဝဲဒၣ်ကစၢၢ်တလူၢ်သုးအသးန့ၣ် ကစၢၢ်အဝဲန့ၣ်ကသုးအသးလီၤ. အဃိသတးန့ၣ် တၢ်နာ် မ့ၢ်စ့ၢ်ကီးတၢ်လၢအရ့ဒိၣ်ဝဲဒၣ်လၢပဝဲ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်လီၤ. ဒီးပတၢ်နာ်ဝဲအံၤန့ၣ် ကဘၣ်ဒိးသန့ၤထီၣ်အသးလၢကစၢ်ယွၤအအိၣ်နီၢ်နီၢ်, ဒီးတဘၣ်ကဒံကဒါဝဲဒၣ်စ့ၢ်ကီးဘၣ်. အဃိသတးန့ၣ် ပတၢ်အိၣ်မူ လၢပနာ်အီၤတပၢၢ် ဒီးတၢ်လၢပဆိကမိၣ်အီၤတဘၣ်လၢဟဲကဲထီၣ်ဝဲသ့ၣ်တဖၣ်န့ၣ်, တၢ်လၢအိၣ်ထီၣ်ကဲထီၣ်အသးသ့ၣ်တဖၣ်န့ၣ် ထဲတမံၤလၢပကဘၣ်ဒိးပၢဒိးအးလီၤ ပတၢ်စူၢ်တၢ်နာ် ဆူကစၢ်ယွၤအအိၣ်, ဘၣ်မနုၤလဲၣ်န့ၣ် ကစၢ်ယွၤ မ့ၢ်ယွၤလၢတၢ်လၢအတသ့ဒီးအီၤန့ၣ် တအိၣ်ဘၣ်နီတမံၤဘၣ်. မ့မ့ၢ်တခီန့ၣ် အဝဲမၤတၢ်သ့ခဲလၢာ်လီၤ. မ့ၢ်ယွၤလၢအိၣ်ဒီးအစိကမီၤလၢအဒိၣ်ဝဲထီဝဲအဃိန့ၣ်လီၤ. အဃိသတးန့ၣ် ပကဘၣ်အိၣ်ဒီးတၢ်နာ်လၢအဂၢၢ်ကျၢၤဝဲဒၣ် ဖဲလၢပအိၣ်ဝဲဒၣ်လၢတၢ်အကတီၢ်ဒ်အံၤ လၢပလဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲ, တၢ်နးတၢ်ဖှီၣ်, ဒီးတၢ်ကွၢ်ဆၢၣ်မဲာ်အကလုာ်ကလုာ်သ့ၣ်တဖၣ်အဃိသတးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်လၢကစၢ်ယွၤအပူၤစ့ၢ်ကီးန့ၣ်လီၤ. ဒီးတၢ်ကတိၤလၢခံ လၢယအဲၣ်ဒိးပာ်ဖျါထီၣ်က့ၤဝဲဒၣ်ဖဲ ဝံဃဘးကူာ်အဆၢဒိၣ် 3 အဆၢဖိ 17 တုၤလၢ 19 စံးဘၣ်ပဝဲသ့ၣ်တဖၣ်လၢ ချၢၣ်ဒၢမ့ၢ်တစြိးဘၣ်ဆၣ်, တၤသၣ်မ့ၢ်တအိၣ်ဘၣ်လၢစပံးမုၢ်အလိၤဘၣ်ဆၣ်, သ့ၣ်စၤယံာ်အသးမ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်, သိဒီးမဲာ်တဲးလဲးမ့ၢ်လၢာ်ဝဲလၢကရၢပူၤဘၣ်ဆၣ်, ဒီးဂီၤဘံၣ်ဂီၤဖုဖံးမ့ၢ်တအိၣ်ဘၣ်လၢအလီၢ်ပူၤဘၣ်ဆၣ်ဒီး, ယသူၣ်ကပိာ်ယသးကဝးလၢယွၤအပူၤ, ဒီးယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤအကစၢ်အပူၤလီၤ. ယွၤယကစၢ်မ့ၢ်ယဂံၢ်ယဘါလီၤ. အဝဲန့ၣ်ပာ်ဖျါထီၣ်ဝဲဒၣ် ဝံဃဘးကူာ် အဝဲအိၣ်ဒီးတၢ်ထုကဖၣ်, ဒီးအိၣ်စ့ၢ်ကီးဒီးတၢ်စံးဘျုးအတၢ်သးဝံၣ်လၢအပာ်ဖျါထီၣ်က့ၤဝဲဒၣ်လၢခံကတၢၢ်လီၤ. ပမ့ၢ်ဘၣ်ကွၢ်လၢ တၢ်ကီတၢ်ခဲ တၢ်မံတအိၣ်လၢၤဘၣ် နီတခါနီတမံၤဘၣ်ဆၣ်သနာ်က့ဒီး, ယကသူၣ်ပိာ်သးဝးလၢကစၢ်ယွၤအပူၤလီၤ. ယကအိၣ်ကဆိးလၢကစၢ်ယွၤအပူၤလီၤ. ယကသူၣ်ဖှံသးညီလၢကစၢ်ယွၤအတၢ်အုၣ်က့ၤခီၣ်က့ၤအပူၤလီၤ. ဘၣ်မနုၤလဲၣ်န့ၣ် ကစၢ်ယွၤန့ၣ် မ့ၢ်ဝဲဒၣ် ယဂံၢ်ယဘါလီၤ. ဒ်န့ၣ်အသိးလီၤ ပဝဲသ့ၣ်တဖၣ်စ့ၢ်ကီးလီၤလၢပတၢ်အိၣ်မူအပူၤ ကစၢ်ယွၤလၢပဘါအီၤတဂၤ မ့ၢ်ယွၤလၢအမူဝဲဒၣ်, ဒီးမ့ၢ်ယွၤလၢအလၢပှဲၤဒီးတၢ်ခဲလၢာ်လီၤ. အဃိသတးန့ၣ် ဖဲလၢပအိၣ်ဝဲဒၣ်လၢတၢ်အကတီၢ်လၢတၢ်အိၣ်ခိးမုၢ်လၢ်တၢ်အကတီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သးစူၤ, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်အိၣ်ကတဲာ်ကတီၤသး, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ထုကဖၣ် ဒီးတၢ်နာ်သ့ၣ်တဖၣ် ဆူကစၢ်ယွၤအအိၣ်, ဒီးတကးဒံးဘၣ် ပကဘၣ်ဒိးပၢဒိးအးလီၤပသးဆူအအိၣ်, ဒီးမုၢ်တနံၤန့ၣ် ပကဒိးန့ၢ်ဘၣ်က့ၤဝဲဒၣ် တၢ်စံးဆၢလၢဟဲခီဖျိသးလၢကစၢ်ယွၤအအိၣ်, ဒီးတကးဒံးဘၣ် ပကဒိးန့ၢ်ဘၣ်က့ၤဝဲဒၣ် တၢ်မုာ်တၢ်ခုၣ် ဒီးပကဒိးန့ၢ်ဘၣ်က့ၤဝဲဒၣ်တၢ်သဘျ့လၢဟဲခီဖျိအသးလၢကစၢ်ယွၤအအိၣ်အဒိၣ်ကတၢၢ်န့ၣ် တၢ်ဆိၣ်ဂ့ၤလၢကစၢ်ယွၤအအိၣ်န့ၣ် ပကဒိးန့ၢ်ဘၣ်စ့ၢ်ကီးဝဲဒၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး